တၢ်ထုကဖၣ်န့ၣ်လီၤ. တၢ်လၢယွၤန့ၣ် တမ့ၢ်ဘၣ်ပှၤသံအကစၢ်ဘၣ်, မ့ၢ်ပှၤမူဝဲအကစၢ်လီၤ. ပဒ့မုၣ်သရၣ်မုၣ်စုဆှံ အဝဲဒၣ်ကဟဲဘါထုကဖၣ် ကွဲမုာ်န့ၢ်ပှၤကစၢ်ယွၤ, ဒီးအိးထီၣ်န့ၢ်ပှၤတၢ်ဘူၣ်တၢ်ဘါတဘျီအံၤ, ခီဖျိလၢတၢ်ထုကဖၣ်န့ၣ်လီၤ. ဘါထုကဖၣ်, ပၢ်ယွၤဧၢ, ပစံးဘျုးနၤဒိၣ်မး, ပသ့ၣ်ညါလၢနအဲၣ်ပှၤ, နဆိၣ်ဂ့ၤပှၤ, ဒီးဘူးကတၢၢ်နၢ်ကၢၣ်ဒီးနၤညါ, နပှၤမံပှၤပၢၢ်လၢဂီၤပှဲၤဒီးတၢ်စူၢ်က့ၤတၢ်ဂံၢ်တၢ်ဘါအဃိ တၢ်ဘျုးဒိၣ်မးန့ၣ်လီၤ. ဒီးလၢဂီၤဒီးကတီၢ်နၣ်ရံၣ်ဝဲအံၤ, ပပာ်ဖှိၣ်ဒီးနသးလၢ နတၢ်လုၢ်လီၤစီဆှံပူၤ ဒ်သိးပကအိၣ်ဒီးဘါထီၣ်နၤန့ၣ်လီၤ. ဒီးလၢပဟဲထီၣ်လၢနတၢ်လုၢ်လီၤစီဆှံတဘျီညါအံၤ ပဒိးန့ၢ်တၢ်ခွဲးတၢ်ယာ်လၢပကအိၣ်ထီၣ်ဘါထီၣ်နၤ, ဒီးနကအိၣ်ဒီးပှၤလၢတၢ်ဘူၣ်တၢ်ဘါတကတီၢ်ညါကလဲၤအသးဂ့ၤဘၣ်, ဒီးနကလုၢ်ကထါလၢကသီၣ်ထီၣ်လၢနဖိမုၣ်ဖိခွါသ့ၣ်တဖၣ်မ့ၢ်ဂ့ၤ, ဒီးတၢ်ထုကဖၣ်မ့ၢ်ဂ့ၤ, ကမ့ၢ်တၢ်ဟဲခီဖျိအသးလၢနၤကသ့အီၤန့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးဆိၣ်ဂ့ၤက့ၤပတၢ်ဘူၣ်တၢ်ဘါ, ဒီးတနံၤညါဒ်မ့ၢ်ဝဲဒၣ်ထီလၢ်မုၢ်နံၤအသိးပၢ်ယွၤ, နကအိၣ်ဒီးပှၤဒီတနံၤညါ, ဒီးပတၢ်ဘူၣ်တၢ်ဘါဒီတနံၤညါကလဲၤအသးဂ့ၤဘၣ်ကသ့အဂီၢ်န့ၣ် မၤစၢၤဘၣ်စ့ၢ်ကီးပှၤန့ၣ်တက့ၢ်. ဒီးပဝဲကိးနီၢ်ဂၤဒဲးလၢဟဲထီၣ်လၢတၢ်လုၢ်လီၤစီဆှံပူၤ ပသုတမ့ၢ်ဒ်ပလုၢ်ပျၢ်ဒၣ်ဝဲတဂ့ၤ, မ့မ့ၢ်တခီကမ့ၢ်သူၣ်တၢ်ဘူၣ်သးတၢ်ဘါနီၢ်နီၢ်ကသ့အဂီၢ်န့ၣ် ပၢ်မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးပအးလီၤပသးဒီးပအးလီၤတၢ်ဆၢကတီၢ်လၢနစုပူၤလီၤ. ပဃ့ထီၣ်လၢနၤအံၤ တမ့ၢ်လၢပမံၤတၢ်တီလိၤဘၣ်, လၢခရံာ်မံၤအဃိပဃ့နၤဒီးစံးဘျုးက့ၤနၤ ပအးလီၤပသးဆူစုပူၤလီၤပၢ်ဧၢ. ပစံးဘျုးဘၣ် ဘုဒ့မုၣ် သရၣ်မုၣ်စုဆှံအဲၣ် လၢတဂီၤညါအံၤအိးထီၣ်န့ၢ်ပှၤ လၢတၢ်ဘူၣ်တၢ်ဘါ ဒီးတၢ်ကွဲမုာ်ကစၢ်ယွၤအဃိန့ၣ် ပဝဲသ့ၣ်တဖၣ်ပသးခု ဒီးဆၢဂ့ၤဆၢဝါဘၣ်အီၤ လၢအဝဲဒၣ်ကိးမုၢ်ဂီၤဒဲး ထံၣ်ဘၣ်ဒီမုၢ်ဂၤခံဂၤန့ၣ် တၢ်လၢဖးယံာ်ကံဘၣ်ဆၣ် ထံၣ်ဘၣ်ကိးမုၢ်ဂီၤလၢဂီၤထၢၣ်သၢတၢ်ဘူၣ်တၢ်ဘါအဃိ စံးဘျုးကစၢ်ယွၤလၢအိၣ်ဒီး ဖိမုၣ်ဖိခွါ လၢသူၣ်ဆူၣ်သးဆူၣ် လၢတၢ်ဆၢရ့ဒီးကစၢ်ယွၤသ့ၣ်တဖၣ်အံၤကိးဂၤဒဲး, ဒီးတနံၤညါအံၤန့ၣ် ပဝဲသ့ၣ်တဖၣ် တၢ်သးဝံၣ် လၢပကသးဝံၣ်စံးထီၣ်ပတြၢၤသကိးကစၢ်ယွၤန့ၣ် မ့ၢ်ဝဲဒၣ် ပကအီၣ်ထီၣ်ဆိဃာ် 256 လၢမ့ၢ်ဒၣ်ဖှံတၢ်လၢသးအဂီၢ်, ဖှံတၢ်လၢသးအဂီၢ်, 251, 251, ပတၢ်သးဝံၣ်တဂီၤညါအံၤတုၤဝဲဒၣ်လၢ 251 တၢ်ကပီၤလၢယသးကံၢ်ပူၤ အိၣ်ဝဲဒၣ်သၢဆၢစ့ၢ်ကီးန့ၣ်လီၤ. အဃိန့ၣ် ခဲကပကသးဝံၣ်စံးထီၣ်ပတြၢၤသကိး ကစၢ်ယွၤလၢသးတဖျၢၣ်ဃီ ဒ်သိးပကကွၢ်ဆိဃာ်အီၤ လၢပကစံးထီၣ်ပတြၢၤသကိးကစၢ်ယွၤန့ၣ်လီၤ. တဂီၤညါအံၤန့ၣ် ပဝဲသ့ၣ်တဖၣ် ပကသးဝံၣ်စံးထီၣ်ပတြၢၤကစၢ်ယွၤ, ဒီးတဂီၤညါအံၤဒ်ပဒ့မုၣ်အ့စၣ်အဝဲဒၣ်ကဆှၢပှၤလီၤ. ဒီးပဝဲသ့ၣ်တဖၣ် ပကစံးထီၣ်ပတြၢၤသကိးကစၢ်ယွၤ အသီ 251 အိၣ်ဝဲဒၣ်သၢဆၢ ပမ့ၢ်ထံၣ်ဒီးပစံးထီၣ်ပတြၢၤသကိးကစၢ်ယွၤ ကိးဆၢဒဲးန့ၣ်လီၤ. ကပိာ်ထီၣ်လၢယပူၤ တၢ်အမုာ်အိၣ်လၢယသးကံၢ်ပူၤ, တၢ်မုၢ်လၢ်အိၣ်စ့ၢ်ကီး, ယကစၢ်ဆိၣ်ဂ့ၤက့ၤယၤခဲအံၤ, ကဆိၣ်ဂ့ၤဆူညါခီ, အိၣ်ကပီၤဝဲ, တၢ်ကပီၤဝဲ, တၢ်ကပီၤဝဲလၢယသးကံၢ်ပူၤ, ယ့ၣ်ၡူးန့ၣ်ဖျါအမဲာ်န့ၣ်ဒီး တၢ်ကပီၤထီၣ်လၢယပူၤ သးခုဒီးပစံးဘျုးကစၢ်ယွၤဒိၣ်မး လၢတနံၤအံၤ ဒုးကပီၤထီၣ်ပဝဲသ့ၣ်တဖၣ် ပသူၣ်ပသး, ဒီးပကစၢ်ခရံာ်စ့ၢ်ကီးဒိလီၤအသးလၢမ့ၢ်တၢ်ကပီၤ, ပဝဲသ့ၣ်တဖၣ်စ့ၢ်ကီးဒိပှၤလၢပမ့ၢ်ဟီၣ်ခိၣ်တၢ်ကပီၤအဃိန့ၣ်, တနံၤအံၤလံာ်စီဆှံတတီၤစံးဝဲဒၣ်ဒ်လဲၣ် ပမ့ၢ်မ့ၢ်ဝဲဒၣ်ပသး အဝဲဒၣ်အတၢ်ကပီၤလီၤ. အဃိန့ၣ် တနံၤညါအံၤန့ၣ် ပဝဲသ့ၣ်တဖၣ်တုၤ ပသ့ၣ်ညါလၢပမ့ၢ်တၢ်ကပီၤလံန့ၣ် ပှၤလၢအကွၢ်ပှၤသ့ၣ်တဖၣ် ကထံၣ်စ့ၢ်ကီးဝဲဒၣ် ပကစၢ်အတၢ်မ့ၢ်တၢ်န့ၣ်လီၤ. တဂီၤညါအံၤ ပစံးဘျုးလၢမၤသကိးတၢ်ဒီးပှၤကိးမုၢ်နွံလၢမ့ၢ်တ့ၢ်ဝဲဒၣ်လၢမုၢ်အိၣ်ဘှံးနံၤ လၢမ့ၢ်ဝဲဒၣ် ဂီၤထၢၣ်သၢတၢ်ဘူၣ်တၢ်ဘါအံၤန့ၣ် ပအိၣ်ဒီးလၢဒိၣ်ခရံာ်တၢ်အိၣ်ဖှိၣ်လၢမၤသကိးတၢ်ဒီးပှၤ တဂီၤညါအံၤန့ၣ် လၢပသရၣ်သမါသ့ၣ်တဖၣ်အကျါ တဂီၤညါအံၤ သရၣ်လၢကလုၢ်အီၣ်လုၢ်အီပှၤလၢကစၢ်ယွၤကလုၢ်ကထါ မ့ၢ်ဝဲဒၣ် ပဝဲၢ်သရၣ်ဒိၣ်ဖိလွ့ၣ်န့ၣ်လီၤ. တၢ်ဆၢကတီၢ်လၢပကဟံးန့ၢ်ကစၢ်ယွၤကလုၢ်ကထါ အဆၢကတီၢ်ခဲအံၤ ပကအိးထီၣ်သကိးပသး ခီဖျိကစၢ်တၢ်ကတိၤတၢ်ဒီးပှၤ ခီဖျိလၢပဝဲၢ်သရၣ်ဒိၣ်ဖိလွ့ၣ်န့ၣ်တက့ၢ်. ဖဲတၢ်ဆၢကတီၢ်လၢသရၣ်ဒိၣ်အစုပူၤ လၢကဟ့ၣ်ခီဟ့ၣ်နီၤကစၢ်ကလုၢ်ကထါန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ဆိန့ၣ် ဆိန့ၣ် စံးဘျုးဘၣ်ကစၢ်ယွၤလၢသးဒီဖျၢၣ်လီၤ. ဒီးစံးဘျုးဘၣ်စ့ၢ်ကီးဒ်ခရံာ်တၢ်အိၣ်ဖှိၣ် လၢဟ့ၣ်ယၤတၢ်ခွဲးတၢ်ယာ် လၢကမၤလိသကိးဘၣ်ကစၢ်ကလုၢ်ကထါစီဆှံအဃိန့ၣ်လီၤ. ဒီးတဆၢကတီၢ်အံၤန့ၣ် လၢတၢ်မၤလိကစၢ်ကလုၢ်ကထါအဂီၢ်န့ၣ် ယဃုထၢထီၣ်ယဲဒၣ်လံာ်စီဆှံ ဖျါဒၣ်ဖဲလံာ်ယဲၢ်မိၤၡ့အဆၢဒိၣ် 31 အဆၢဖိ 8, ဒီးယွၤမ့ၢ်ပှၤလၢအလဲၤတၢ်လၢနမဲာ်ညါလီၤ. အဝဲဒၣ်ကအိၣ်ဒီးနၤလီၤ. တညိကွံာ်ဘၣ်နၤဘၣ်, ဒီးတလဲၤသဒၣ်ဘၣ်နၤဘၣ်, ပျံၤတၢ်တဂ့ၤ, ဒီးဘၣ်ယိၣ်တၢ်တဂ့ၤ. လီၤဆီဒၣ်တၢ် မုၢ်မဆါတနံၤညါအံၤ ပတၢ်အိၣ်မူ လၢပဘၣ်လဲၤခီဖျိကွၢ်ဆၢၣ်မဲာ်သ့ၣ်တဖၣ်န့ၣ် တၢ်ကမၤအသးဒီးပှၤလၢခဲမုၢ်ဆ့ၣ်, တၢ်ကမၤအသးဒီးပှၤလၢခဲကိာ်တနွံ, တၢ်ကမၤအသးဒီးပှၤလၢခဲကိာ်တလါ, ဆူညါတၢ်ကမၤအသးသ့ၣ်တဖၣ်န့ၣ် ပတသ့ၣ်ညါ ဒီးပတထံၣ်စိလီၤတံၢ်လီၤဆဲးဘၣ်န့ၣ်လီၤ. ဒီးလီၤဆီဒၣ်တၢ် လၢတၢ်လဲၤခီဖျိဒ်ဒ်အံၤသ့ၣ်တဖၣ်အပူၤန့ၣ် တဘျီဘျီ ပအိၣ်ဒီးတၢ်သူၣ်လီၤဘှံးသးလီၤဘှံးန့ၣ်လီၤ. လံာ်ပှၤစံၣ်တဲၤတဲလီၤတၢ်အဆၢဒိၣ် 3 အဆၢဖိ 1 တုၤလၢ 8 ပာ်ဖျါထီၣ်န့ၢ်ပှၤတၢ်အကတီၢ်သ့ၣ်တဖၣ်န့ၣ်လီၤ. ဒီးတၢ်အကတီၢ်သ့ၣ်တဖၣ်န့ၣ် ပထံၣ်ဘၣ်လၢ ပာ်ဖျါထီၣ်န့ၢ်ပှၤစးထီၣ်လၢ အကတီၢ်လၢပှၤကအိၣ်ဖျဲၣ်အဂီၢ်, အကတီၢ်လၢပှၤကသံအဂီၢ်, ဒီးပထံၣ်ဘၣ်လၢအကတၢၢ်န့ၣ် တဲဝဲအကတီၢ်လၢတၢ်ဒုးသုးအဂီၢ်, အကတီၢ်လၢတၢ်ဃူတၢ်ဖိးအဂီၢ်န့ၣ်လီၤ. ပမ့ၢ်ကွၢ်က့ၤ တၢ်အကတီၢ်သ့ၣ်တဖၣ်ခဲလၢာ်ခဲဆ့န့ၣ် အိၣ်ဝဲဒၣ် 28 ကတီၢ် လၢလံာ်ပှၤစံၣ်တဲၤလီၤ ဆၢဒိၣ် 3 ဆၢဖိ 1 တုၤလၢ 8 အပူၤအံၤန့ၣ်လီၤ. ဒီးတၢ်ဆၢကတီၢ်သ့ၣ်တဖၣ်အံၤန့ၣ် မ့ၢ်တၢ်ဆၢကတီၢ်လၢပဝဲလၢအမ့ၢ်ပှၤဟီၣ်ခိၣ်ဖိသ့ၣ်တဖၣ် ပဘၣ်လဲၤခီဖျိအီၤလီၤ. ဒီးတၢ်ဆၢကတီၢ်သ့ၣ်တဖၣ်အံၤအပူၤန့ၣ် ပလဲၤခီဖျိအီၤ တဘျီဘျီပကအိၣ်ဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့, တဘျီဘျီဒီးပကအိၣ်ဒီးတၢ်ကွၢ်ဆၢၣ်မဲာ်လၢအမ့ၢ်နီၢ်ခိတၢ်ဂံၢ်စၢ်ဘါစၢ်, တဘျီဘျီပကအိၣ်ဒီးတၢ်သးခု, ဒီးတဘျီဘျီကအိၣ်ဒီးတၢ်သူၣ်အုးသးအုး, တဘျီဘျီဒီးတၢ်သူၣ်မံသးမုာ်, တဘျီဘျီဒီးတၢ်ကိၢ်တၢ်ဂီၤ, တဘျီဘျီဒီးကအိၣ်ဒီးတၢ်နံၣ်တၢ်အ့, တဘျီဘျီဒီးတၢ်မဲာ်ထံမဲာ်နိန့ၣ်လီၤ. ဒီးတဘျီဘျီန့ၣ် ပကအိၣ်ဒီးတၢ်အဲၣ်တၢ်ကွံ, ဒီးတဘျီဘျီန့ၣ် ကအိၣ်စ့ၢ်ကီးဒီးတၢ်သူၣ်ဟ့သးဟ့န့ၣ်လီၤ. တၢ်ဝဲအံၤမ့ၢ်ဝဲဒၣ်ဆၢကတီၢ်သ့ၣ်တဖၣ်လၢ ပကဘၣ်လဲၤခီဖျိအီၤ လၢပတၢ်အိၣ်မူတၢ်ဆၢကတီၢ်သ့ၣ်တဖၣ်န့ၣ်လီၤ. ဒီးတၢ်ဆၢကတီၢ်လၢပကဘၣ်လဲၤခီဖျိအီၤသ့ၣ်တဖၣ်အံၤန့ၣ် တမ့ၢ်ထဲဟ့ၣ်ပှၤတၢ်အမုာ်, တမ့ၢ်ထဲဟ့ၣ်ပှၤတၢ်ကိၢ်တၢ်ဂီၤဘၣ်. အဃိသတးဒီးတၢ်မုာ်တၢ်ခုၣ် ဒီးတၢ်ကိၢ်တၢ်ဂီၤအဝဲအံၤန့ၣ် ဘံဘူလီၤအသးလၢပတၢ်လဲၤခီဖျိသ့ၣ်တဖၣ်အံၤအပူၤ, အဃိသတးဒီး ပကလဲၤခီဖျိသကိး တၢ်အကတီၢ်သ့ၣ်တဖၣ်အံၤဒ်လဲၣ်န့ၣ် အလီၢ်အိၣ်လၢပကဘၣ်ဆိကမိၣ်န့ၣ်လီၤ. အဃိသတးဒီးဆၢကတီၢ်ခဲအံၤန့ၣ် တၢ်ဂ့ၢ်လၢပကမၤလိသကိးအီၤန့ၣ် မ့ၢ်ဝဲ ပကကွၢ်ဆၢၣ်မဲာ်လဲၤခီဖျိခါဆူညါဒ်လဲၣ်. ပကကွၢ်ဆၢၣ်မဲာ်လဲၤခီဖျိခါဆူညါဒ်လဲၣ်. တၢတဘီ ပကပာ်တ့ၢ်တၢ်ဝံဃၢတဖၣ်ဒီးလဲၤခီဖျိအီၤန့ၣ်လီၤ. ပကပာ်တ့ၢ်တၢ်ဝံဃၢတဖၣ်ဒီးလဲၤခီဖျိအီၤန့ၣ်လီၤ. လံာ်ဧ့ၤဘြံၤဆၢဒိၣ် 12 ဆၢဖိ 1, မၤသးဒ်န့ၣ်ဒီး ပှၤအုၣ်အသးဂီၢ်မုၢ်ပှဲၤန့ၣ် အိၣ်ဝးတရံးပှၤသတးဒီး မ်ပဝဲဒၣ်စ့ၢ်ကီး ပာ်လီၤကွံာ်တၢ်ဃၢတမံၤလၢ်လၢ်, ဒီးတၢ်ဒဲးဘးလၢပမၤအီၤညီ, ဒီးတၢ်ဃ့ၢ်တတြီၤအိၣ်လၢပမဲာ်ညါန့ၣ်, မ်ပဃ့ၢ်လၢတၢ်သးစူၤတက့ၢ်. ပဝဲလၢအမ့ၢ်ပှၤစူၢ်က့ၤနာ်က့ၤခရံာ်သ့ၣ်တဖၣ်အံၤန့ၣ်, တၢ်ထုးဃၢအိၣ်အါမးလၢ ပတၢ်လဲၤခါဆူမဲာ်ညါအဂီၢ်န့ၣ်လီၤ. အဃိသတးဒီးတဘျီဘျီ ပသူၣ်ကလီၤဘှံးသးလီၤတီၤဝဲန့ၣ်လီၤ. အဃိသတးဒီးတၢ်လၢကမၤလီၤဖးပှၤဒီးကစၢ်ယွၤ လၢအမ့ၢ်တၢ်ထုးဃၢသ့ၣ်တဖၣ်အံၤ, ဒီးကမၤဟးဂီၤကွံာ်ဝဲဒၣ်ပတၢ်အိၣ်မူအဝဲအံၤန့ၣ်, အလီၢ်အိၣ်ဝဲဒၣ်လၢပကဘၣ်ပာ်တ့ၢ်ကွံာ်အီၤလၢပတၢ်အိၣ်မူအပူၤန့ၣ်, မ့ၢ်တၢ်လၢအကါဒိၣ်ဝဲဒၣ်န့ၣ်လီၤ. တၢ်စံးဝဲဒၣ်တဘျီ, တဲနီၢ်ပၤမုၣ်ဖိအိၣ်ဝဲဒၣ်တဂၤန့ၣ်လီၤ. နီၢ်ပၤမုၣ်ဖိတဂၤအံၤန့ၣ်, အဝဲမ့ၢ်ပှၤတဂၤလၢဃ့ၢ်တၢ်ချ့ဒိၣ်မးန့ၣ်လီၤ. ဒီးတုၤဒၣ်လဲာ်လၢပိာ်ခွါဖိသ့ၣ်တဖၣ်ဒၣ်လဲာ်န့ၣ်, ဃ့ၢ်အီၤတနၢၤဘၣ်. အဃိသတးဒီးအဝဲ ထုးထီၣ်ဝဲဒၣ်တၢ်ကလုၢ်ဒ်အံၤလီၤ. ပှၤလၢအဃ့ၢ်ပြၢဒီးမံနၢၤန့ၣ်, အဝဲကဟ့ၣ်လၤကပီၤဝဲဒၣ် ဒိၣ်ဒိၣ်မုၢ်မုၢ်န့ၣ်လီၤ. ခီဖျိလၢအဝဲထုးထီၣ်တၢ်ကလုၢ်ဒ်အံၤအဃိသတးဒီး, ပှၤအါဒံအါဂၤလဲၤတတြီၤတၢ်ဒီးအီၤလီၤ. ဘၣ်ဆၣ်က့ဒီး ပှၤခဲလၢာ်န့ၣ် ဃၣ်ကွံာ်အသးန့ၣ်လီၤ. လၢအကျါန့ၣ် သးစၢ်ဖိအိၣ်တဂၤလီၤ. သးစၢ်ဖိတဂၤန့ၣ် အဝဲကူၣ်ထီၣ်ဖးလီၤဝဲလီၤ. နီၢ်ပၤမုၣ်ဖိတဂၤအံၤ မ့ၢ်ပှၤလၢအဃ့ၢ်တၢ်ချ့အဃိသတးန့ၣ်, ဒ်သိးအဝဲကမၤနၢၤဝဲအဂီၢ်န့ၣ် ကဘၣ်မၤဝဲဒ်လဲၣ်. ဒီးအဝဲကူၣ်ထီၣ်ဝဲဒ်အံၤလီၤ. အဝဲလဲၤဒၣ်လၢဖျါပူၤ, ဒီးအဝဲလဲၤဃုထၢဝဲဒၣ် ဖီသၣ်အဂ့ၤဂ့ၤဖိသၢဖျၢၣ်, ဒီးအဝဲဟဲက့ၤစိာ်ဝဲဒၣ်န့ၣ်လီၤ. ဒီးအဝဲလဲၤတတြီၤတၢ်ဒီးနီၢ်ပၤမုၣ်ဖိအံၤန့ၣ်လီၤ. စးထီၣ်လၢတၢ်တတြီၤစးထီၣ်န့ၣ်, ပိာ်ခွါဖိအဝဲန့ၣ် အဝဲဃ့ၢ်ဆိဝဲဒၣ်လၢနီၢ်ပၤမုၣ်ဖိအမဲာ်ညါန့ၣ်လီၤ. တတီၤဖိန့ၣ် သ့ၣ်ညါဒၣ်လၢနီၢ်ပၤမုၣ်ဖိအခီၣ် လူၤအီၤကချုးလီၤန့ၣ်, အဝဲဟံးထီၣ်ဝဲဒၣ် ဖီသၣ်ဖိလၢအဝဲလဲၤပှ့ၤဝဲဒၣ်လၢဖျါပူၤန့ၣ်, ဒီးအဝဲဒိးရံးလီၤဝဲဒၣ်န့ၣ်လီၤ. ဖဲန့ၣ်နီၢ်ပၤမုၣ်ဖိ ထံၣ်ဝဲဒၣ်ဖီသၣ်ဂ့ၤဂ့ၤဖိလၢအလီၤအဲၣ်လီၤကွံအဝဲအံၤဒီး, နီၤပၤမုၣ်ဖိလူၤထၢဝဲဒၣ်ဖီသၣ်ဝဲအံၤန့ၣ်လီၤ. လူၤထၢဝဲဝံၤတတီၤဖိဒီးဃ့ၢ်ပိာ်ဝဲဒၣ်သးစၢ်အံၤခံန့ၣ်လီၤ. သးစၢ်ဝဲအံၤဃ့ၢ်လၢာ်ဂံၢ်လၢာ်ဘါလီၤ. ဒီးနၢ်ဟူကဒီးနီၤပၤမုၣ်ဖိအခီၣ်သီၣ်ဘူးထီၣ်အဃိသတးဒီး အဝဲထးထုးထီၣ်ဝဲဒၣ်အဖီသၣ်တဖျၢၣ်ဒီး အဝဲကွံာ်လီၤဝဲဒၣ်ဆူလီၢ်ခံန့ၣ်လီၤ. ဖဲန့ၣ်နီၤပၤမုၣ်ဖိထံၣ်ကဒီးဖီသၣ်အံၤဒီး လူၤထၢဝဲဒၣ်န့ၣ်လီၤ. ခဲအံၤဖီသၣ်အိၣ်တ့ၢ်ဒၣ်လၢသးစၢ်တဂၤအစုပူၤအံၤန့ၣ် အိၣ်တ့ၢ်ဒၣ်တဖျၢၣ်လီၤ. အဝဲဃ့ၢ် ဒီးတယံာ်ဘၣ်န့ၣ် နၢ်ဟူဝဲဒၣ်လၢနီၤပၤမုၣ်ဖိအံၤ အခီၣ်သီၣ်ဟဲကတုၤလၢအအိၣ်လီၤန့ၣ် အဝဲခဲတဖၣ်လၢတၢ်လၢာ်ဂံၢ်လၢာ်ဘါအပူၤန့ၣ် အဝဲကွံာ်ကဒီးဝဲဒၣ်ဖီသၣ်ဝဲအံၤဆူလီၢ်ခံ, ဒီးဖဲန့ၣ်န့ၣ် နီၤပၤမုၣ်ဖိထံၣ်, ဒီးနီၤပၤမုၣ်ဖိလူၤထၢကဒီးန့ၣ်လီၤ. ဒီးပကတဲလၢအဖုၣ်န့ၣ် တၢ်သတြီၤတဘျီညါအံၤန့ၣ် သးစၢ်ဖိတဂၤအံၤန့ၣ် မၤနၢၤကွံာ်ဝဲတၢ်န့ၣ်လီၤ. မ့ၢ်ဂ့ၢ်ဒ်လဲၣ်န့ၣ် သးစၢ်ဖိအဝဲန့ၣ် သ့ၣ်ညါဝဲဒၣ်န့ၣ်လီၤ. တၢ်လၢပိာ်မုၣ်ဖိသ့ၣ်တဖၣ်န့ၣ် အဝဲသ့ၣ်တဖၣ်အဲၣ်ဝဲဒၣ် တၢ်ဃံတၢ်လၤ, ဒီးဖီသၣ်ဖိလၢအဃံလၤဝဲအံၤန့ၣ် ထံၣ်န့ၢ်ဝဲဒၣ် နီၤပၤမုၣ်ဖိအံၤအသး, ဒီးနီၤပၤမုၣ်ဖိအဝဲအံၤန့ၣ် ခီဖျိလၢ အဝဲလူၤထၢဝဲဒၣ်ဖီသၣ်သ့ၣ်တဖၣ်အံၤအဃိသတးဒီး အဝဲလၢတၢ်သတြီၤတဘျီညါအံၤန့ၣ် ကြၢးမ့ၢ်ပှၤလၢအမၤနၢၤတၢ်ဘၣ်ဆၣ်က့ဒီး ဃၣ်ကဒါက့ၤအသးန့ၣ်လီၤ. ပတၢ်အိၣ်မူအပူၤ လၢပကလဲၤတၢ်ခါဆူမဲာ်ညါ တၢ်လၢကကွဲန့ၢ်လွဲန့ၢ်ပှၤသ့ၣ်တဖၣ်ကအိၣ်ဝဲဒၣ်အါမးန့ၣ်လီၤ. တၢ်ဃံတၢ်လၤ, တၢ်ထူးတၢ်တီၤ, ဒီးတၢ်လီၢ်တၢ်လၤ, ဒီးတၢ်ကီတၢ်ခဲသ့ၣ်တဖၣ်, အဝဲအံၤမ့ၢ်တၢ်ဝံဃၢ တဘျီဘျီလၢကကဲထီၣ် တၢ်လၢပကလဲၤတၢ်လၢခါဆူမဲာ်ညါအဂီၢ်န့ၣ်လီၤ. အလီၢ်အိၣ်လၢပကဘၣ်ပာ်သူၣ်ပာ်သးန့ၣ်လီၤ. ပမ့ၢ်နာ်လီၤပဂံၢ်ပဘါ ဒ်သိးနီၢ်ပၤမုၣ်ဖိအံၤဒီး ပတၢ်လဲၤခါဆူမဲာ်ညါန့ၣ် ကမ့ၢ်တၢ်လၢအကဲထီၣ်က့ၤဝဲဒၣ်တၢ်ကီတၢ်ခဲလၢပဂီၢ်န့ၣ်လီၤ. ကတိၤဒိအဆၢဒိၣ် 4 အဆၢဖိ 17 န့ၣ် ပာ်ဖျါထီၣ်ဝဲဒ်အံၤ, အဂ့ၢ်ဒ်အံၤ, အီၣ်ဝဲလၢတၢ်တတီတလိၤအကိာ်, ဒီးအီတၢ်မၤဆူၣ်အစပံးထံန့ၣ်လီၤ. မုၢ်မဆါတနံၤညါအံၤန့ၣ် တၢ်အိၣ်သးအဖီခိၣ်န့ၣ် ပှၤလၢအီၣ်ဝဲဒၣ်တၢ်တတီတလိၤအကိာ်သ့ၣ်တဖၣ်န့ၣ် အိၣ်အါမးစ့ၢ်ကီးန့ၣ်လီၤ. အလီၢ်အိၣ်လၢပဝဲလၢအမ့ၢ်ပှၤစူၢ်က့ၤနာ်က့ၤ တၢ်သ့ၣ်တဖၣ်အံၤန့ၣ် ပကပာ်သူၣ်ပာ်သး, ဒီးပသုတပာ်လၢပှၤလၢအီၣ်တၢ်တတီတလိၤအကိာ်သ့ၣ်တဖၣ်အပူၤတဂ့ၤအဂီၢ်န့ၣ် အလီၢ်အိၣ်လၢပကဘၣ်ကျဲးစၢးန့ၣ်လီၤ. လံာ်ထါစံးထီၣ်ပတြၢၤ ယူၢ် 1 အဆၢဖိ 1, ပှၤလၢတလဲၤဘၣ်ဝဲလၢပှၤတတီတလိၤအကူၣ်ထီၣ်ဖးလီၤတၢ်အပူၤ, ဒီးတဆၢထၢၣ်ဘၣ်လၢပှၤမၤတၢ်ဒဲးဘးအကျဲ, ဒီးတဆ့ၣ်နီၤဘၣ်လၢပှၤဒုၣ်ဒွဲၣ်တၢ်အလီၢ်ဆ့ၣ်နီၤန့ၣ် ဘၣ်ဆိၣ်ဂ့ၤဝဲလီၤ. ပကဘၣ်ပာ်တ့ၢ်ကွံာ်တၢ်ဝံဃၢသ့ၣ်တဖၣ်အံၤလၢအကမၤလီၤဖးပှၤ, ဒီးကမၤဟးဂီၤကွံာ် ပတၢ်တိာ်တၢ်မုၢ်လၢ်လၢပကဘူးဒီးကစၢ်ယွၤ, ဒီးပတၢ်တိာ်တၢ်မုၢ်လၢ်လၢ ပတိာ်ပာ်ရဲၣ်ကျဲၤအီၤလၢပသးသမူအဖီတၢၣ်သ့ၣ်တဖၣ်အံၤန့ၣ် ပကဘၣ်ပာ်တ့ၢ်ကွံာ်အီၤန့ၣ်လီၤ. လံာ် 2 တံၤမသ့း အဆၢဒိၣ် 4 အဆၢဖိ 7, ပသရၣ်ဖးဒိၣ်စီၤပီလူးအဝဲတဲဒ်အံၤလီၤ. တၢ်ဒုးလၢအဂ့ၤန့ၣ်ယဒုးလံ, တၢ်ဃ့ၢ်န့ၣ်ယဃ့ၢ်လံ, ယပၢၤဃာ်တၢ်နာ်န့ၣ်လံ. သရၣ်ဖးဒိၣ်စီၤပီလူးအနီၢ်ကစၢ်ဒၣ်ဝဲ အဝဲဟ့ၣ်ဂံၢ်ဟ့ၣ်ဘါဝဲဒၣ်ပဝဲသ့ၣ်တဖၣ် လၢပကပာ်တ့ၢ်တၢ်ဝံဃၢ, ဒီးလဲၤသကိးတၢ်လၢသးသမူတၢ်လၢတၢ်ပှဲၤအဂီၢ်အသိးန့ၣ်, အဝဲကဲထီၣ်ဒိဂ့ၤတဲာ်ဘၣ်လၢပဂီၢ်, ပကကွၢ်လိအီၤ ဒီးမူမၤလၤကပီၤဆှၢက့ၤကစၢ်ယွၤန့ၣ် မ့ၢ်တၢ်လၢအကါဒိၣ်လီၤ. ခံဘီတဘီ ပကပျဲကစၢ်ယွၤအကလုၢ်ကထါနဲၣ်ပကျဲ, ဒီးပကလဲၤခီဖျိ ကွၢ်ဆၢၣ်မဲာ်သးသမူအတၢ်လဲၤခါဆူမဲာ်ညါ. လံာ်ထါစံးထီၣ်ပတြၢၤ ယူၢ် 119 ဆၢဖိ 105, နကလုၢ်ကထါန့ၣ် မ့ၢ်မ့ၣ်အူဒၢတဖျၢၣ်လၢယခီၣ်အဂီၢ်, ဒီးတၢ်ကပီၤတဖျၢၣ်လၢယကျဲအဂီၢ်လီၤ. ပထံၣ်ဘၣ်လၢစီၤမိၤၡ့ အဝဲဆိးကါဝဲဒၣ်နီၣ်ထိးဘိ လၢကစၢ်ယွၤဟ့ၣ်အီၤ, ဒီးအဝဲဆှၢဝဲဒၣ်ယွၤအပှၤဂီၢ်မုၢ်န့ၣ်လီၤ. ဒ်န့ၣ်အသိး စီၤယိၤၡူ နီၢ်ကစၢ်ဒၣ်ဝဲ ဆိးကါဝဲဒၣ်ယွၤအတလါစီဆှံ, ဒီးအဝဲဆှၢဝဲဒၣ်ယွၤအပှၤဂီၢ်မုၢ် တုၤဝဲဒၣ်ဆူကီၢ်တၢ်စံးပာ်စ့ၢ်ကီးန့ၣ်လီၤ. ပဝဲလၢအမ့ၢ်ပှၤစူၢ်က့ၤနာ်က့ၤ ကစၢ်သ့ၣ်တဖၣ်အံၤလၢမုၢ်မဆါတနံၤညါအံၤန့ၣ် ကစၢ်ဟ့ၣ်သါပှၤလၢအကလုၢ်ကထါ လၢအမ့ၢ်ဝဲဒၣ်လံာ်စီဆှံ လၢပကဆိးကါအီၤ, ဒီးကွၢ်ဆၢၣ်မဲာ်လဲၤခီဖျိ သးသမူအတၢ်လဲၤခါဆူမဲာ်ညါန့ၣ်လီၤ. အလီၢ်အိၣ်ဝဲဒၣ် လၢပကဘၣ်ဟံးန့ၢ်တၢ်ဂံၢ်တၢ်ဘါ လၢလံာ်စီဆှံ လၢအမ့ၢ်ကစၢ်ယွၤအကလုၢ်ကထါအံၤအပူၤန့ၣ်လီၤ. တဘျီန့ၣ် ပှၤယပၢ်ဖိလၢဟးစိာ်ဆါလံာ်စီဆှံ အဝဲတဲသါလၢတုၤလၢသဝီတဖျၢၣ် ဟံၣ်ကအိၣ်ဒၣ် 430 န့ၣ်လီၤ. သးဆါဘၣ်ဝဲဒၣ်လံာ်စီဆှံအဘ့ၣ် 400 ချ့သဒံးန့ၣ်လီၤ. ဒီးတၢ်ဂ့ၢ်တၢ်ကျိၤအံၤန့ၣ် ဟဲအသးလၢ သးသကိးဖိလၢအမ့ၢ်ဝဲဒၣ် မံယၤမိၣ်တိၣ် အတၢ်အိၣ်မူ လၢအကဲထီၣ်ဒိဂ့ၤတဲာ်ဘၣ် လၢဒူဖိသဝီဖိပှၤလၢအအိၣ်ဖဲန့ၣ်သ့ၣ်တဖၣ်အဂီၢ်န့ၣ်လီၤ. ဒူဖိသဝီဖိသ့ၣ်တဖၣ်ဖဲအထံၣ်သါန့ၣ် အဝဲတဲဝဲဒၣ်ဒ်အံၤလီၤ. တၢ်လၢခရံာ်အတၢ်ဘူၣ်တၢ်ဘါန့ၣ် မ့ၢ်တၢ်ဘါလၢမံယၤမိၣ်တိၣ်ဘါဝဲဧါ. မ့မ့ၢ်တၢ်ဘါဝဲန့ၣ်န့ၣ် သးဝဲသ့ၣ်တဖၣ်အံၤစ့ၢ်ကီး သးအဲၣ်ဒိးဘါ, ဒီးဒ်သိး သးကသ့ၣ်ညါလီၤတံၢ်ဝဲဒၣ် မံယၤမိၣ်တိၣ် အတၢ်ဘူၣ်တၢ်ဘါလၢအမ့ၢ်ခရံာ်အတၢ်ဘူၣ်တၢ်ဘါအံၤအသိးန့ၣ်, ဒ်မံယၤမိၣ်တိၣ်အဲၣ်ဖးဝဲဒၣ် လံာ်စီဆှံ ဒီးမူထွဲမၤထွဲတ့ၢ်ဝဲအသိးန့ၣ်, သးဝဲသ့ၣ်တဖၣ်အံၤစ့ၢ်ကီးန့ၣ် သးဘၣ်ဖးလံာ်စီဆှံအဝဲအံၤ, ဒီးသးဘၣ်ဃုသ့ၣ်ညါစ့ၢ်ကီးန့ၣ်လီၤ. မံယၤမိၣ်တိၣ်ဖဲအသးအိၣ် 17 နံၣ် အဝဲမၤသံဘၣ်တၢ်ဒီးအဝဲဘၣ်လီၤဝဲဒၣ်ဆူဃိာ်ပူၤန့ၣ်လီၤ. ဒီးပထံၣ်ဘၣ်လၢအဝဲဘၣ်လီၤဝဲဃိာ် 25 နံၣ်, အဃိသတးဒီးအဝဲအသးတမံဘၣ်, အဃိသတးဒီးအဝဲကူၣ်ထီၣ်ဖးလီၤဝဲဒၣ်လၢကပူထီၣ်တၢ်, ဒီးဖဲအဝဲသ့ၣ်တဖၣ် ကွၢ်လီၤအသး, ဒီးပျးလီၤဝဲဒၣ် အစုအခီၣ်သ့ၣ်တဖၣ်အဆၢကတီၢ်န့ၣ် တၢ်စံးဝဲဒၣ် လၢလံာ်စီဆှံတဘ့ၣ်န့ၣ် ဟဲလီၤတဲာ်ဘၣ်ဒိဝဲဒၣ်အခိၣ်န့ၣ်လီၤ. ဖဲအဝဲဟံးထီၣ်ဝဲဒၣ်လံာ်စီဆှံအဝဲန့ၣ်န့ၣ်, လံာ်စီဆှံအိးထီၣ်အသး, ဒီးအဝဲကွၢ်လီၤဝဲဒီး ထံၣ်ဘၣ်ဝဲဒၣ်ဖဲလံာ်မးသဲအဆၢဒိၣ် 11 အဆၢဖိ 28, ပှၤလၢတၢ်ဘှံးအသးဒီးဝံတၢ်ယိးတၢ်ဃၢခဲလၢာ်သ့ၣ်ဧၢ, ဟဲဆူယအိၣ်တက့ၢ်, ဒီးယကဒုးအိၣ်ဘှံးသုလီၤ. တၢ်ဂ့ၢ်တၢ်ကျိၤဟဲအသးလၢ ပှၤလၢအပၢၤဃိာ်အဝဲန့ၣ်န့ၣ် မ့ၢ်ပှၤလၢအဲၣ်ထူအဲၣ်ယွၤ, ဒ်ပှၤဃိာ်ဖိသ့ၣ်တဖၣ်ကဖးဘၣ်လံာ်စီဆှံအဂီၢ်န့ၣ်, အဝဲလဲၤပာ်ကးန့ၢ်ဝဲလံာ်စီဆှံန့ၣ်လီၤ. မံယၤမိၣ်တိၣ်ဃုသ့ၣ်ညါဝဲဒၣ် လံာ်စီဆှံအဂ့ၢ်အံၤဒီး လၢခံန့ၣ် အဝဲကဲထီၣ်ဝဲဒၣ် ပှၤစူၢ်က့ၤနာ်က့ၤခရံာ် ဒီးမူဝဲဒၣ်ဂ့ၤဂ့ၤ မၤဝဲဒၣ်ဂ့ၤဂ့ၤ ဒီးကဲထီၣ်ဝဲဒၣ် ဒိဂ့ၤတဲာ်ဘၣ်န့ၣ်လီၤ. ပဝဲသ့ၣ်တဖၣ်လၢပတၢ်အိၣ်မူအပူၤ, ပကလဲၤခီဖျိတၢ်ခါဆူမဲာ်ညါစ့ၢ်ကီးန့ၣ်, ပအိၣ်ဒီးပတၢ်ဝံတၢ်ယိး, ပအိၣ်ဒီးပတၢ်ကွၢ်ဆၢၣ်မဲာ်, ပအိၣ်ဒီးပတၢ်တူၢ်ဘၣ်ခီၣ်ဘၣ်, ပသူၣ်လီၤဘှံးသးလီၤတီၤသ့ၣ်တဖၣ်စ့ၢ်ကီးန့ၣ်လီၤ. အလီၢ်အိၣ်ဝဲဒၣ်လၢ ပကအိးထီၣ်ဖးလံာ်စီဆှံ, ဒီးပကဃုထံၣ်န့ၢ်က့ၤ ကျဲမ့ၢ်ကျဲတီ, ဒီးပကဟဲဆူကစၢ်ယ့ၣ်ၡူးခရံာ်အအိၣ်န့ၣ်, မ့ၢ်တၢ်လၢအကါဒိၣ်ဝဲဒၣ်စ့ၢ်ကီးန့ၣ်လီၤ. ယဖးဘၣ်ယဲဒၣ်တၢ်ဂ့ၢ်ဖိတခါ, တဘျီန့ၣ် လၢကီၢ်အဲကလံး ကဘီသန့ ပှၤယိးတၢ်ဖိအိၣ်တဂၤလီၤ. အဝဲယိးတၢ်ဒီးဖဲန့ၣ်န့ၣ် အဝဲထံၣ်ဘၣ်ဝဲဒၣ်လၢ ပှၤတနီၤလဲၤဝဲဒၣ်ဆူကီၢ်အမဲရကၤ, ဒီးဟဲက့ၤ, ဒီးဖဲန့ၣ်န့ၣ် ပထံၣ်ဘၣ်လၢအဝဲပာ်လီၤအသးလၢမုၢ်တနံၤန့ၣ် အဝဲကလဲၤဝဲဒၣ်ဆူကီၢ်အမဲရကၤစ့ၢ်ကီးန့ၣ်လီၤ. အဝဲပာ်ဖှိၣ်ဝဲဒၣ်အတၢ် လၢအမ့ၢ်ဝဲဒၣ်အဘူးအလဲသ့ၣ်တဖၣ်အံၤ, ဒီးလၢခံန့ၣ် အဝဲပှ့ၤဝဲဒၣ်လက်မှတ် လၢအဝဲကလဲၤဝဲဒၣ် လၢကီၢ်အမဲရကၤအံၤန့ၣ်န့ၣ်လီၤ. ဒီးဖဲအဝဲပှ့ၤလက်မှတ်အဆၢကတီၢ်န့ၣ် အဝဲအစ့သ့ၣ်တဖၣ်အံၤန့ၣ် လၢာ်ကွံာ်လီၤ. ဒီးအဝဲပာ်လီၤအသးဒ်အံၤလီၤ. ယကလဲၤဒီးကဘီလီၤ. ဒီးလၢကျဲန့ၣ် ယကကိးဝံၤလီၤ. ဒီးယလဲၤမ့ၢ်တုၤလၢကီၢ်အမဲရကၤန့ၣ်ဘၣ်လီၤ. ဒီးတုၤလၢတၢ်ဆၢကတီၢ်ဘၣ်န့ၣ် အဝဲဒီးထီၣ်ကဘီလီၤ. အဝဲတၢ်သၣ်ဝံၤထီၣ်အသး ဘၣ်ဆၣ်ဒီးကဲဒီးအီထံလီၤ. ဒီးပကတဲလၢအဖုၣ်န့ၣ် တသီဘၣ်တသီန့ၣ် အဝဲဘၣ်ကိးဝံၤဝဲ, ဒီးတုၤလၢပှၤမ့ၢ်ကိးအီၤလၢကလဲၤအီၣ်တၢ်အဆၢကတီၢ်န့ၣ် အဝဲအသူၣ်ဒိၣ်သးဖျိးဝဲဒၣ်န့ၣ်လီၤ. မ့ၢ်လၢအဝဲအစ့တအိၣ်အဃိန့ၣ်လီၤ. လၢခံန့ၣ် အဝဲသ့ၣ်ညါဝဲလီၤ. တၢ်ဝဲအံၤန့ၣ် ယမ့ၢ်တအီၣ်တၢ်ဒီးကီၢ်အမဲရကၤအံၤန့ၣ် တမ့ၢ်လၢယလဲၤကတုၤဘၣ်, ယကသံဒၣ်လဲာ်လၢကဘီပူၤန့ၣ်လီၤ. အဃိသတးဒီးအဝဲပာ်လီၤအသး, ဒီးအဝဲလဲၤအီၣ်တၢ်န့ၣ်လီၤ. တုၤလၢအဝဲလဲၤအီၣ်တၢ်န့ၣ် အဝဲခိးဝဲလၢပှၤဟးထီၣ်ကွံာ်ခဲလၢာ်ဝံၤမးဒီး အဝဲကိးဝဲဒၣ်ပှၤလၢကွၢ်ထွဲတၢ်အီၣ်စပွဲဒိန့ၣ်, ဒီးဖဲန့ၣ်န့ၣ် အဝဲတဲဝဲဒၣ်ဒ်အံၤ, တၢ်အီၣ်အပှ့ၤလီၤတဲာ်ထဲလဲၣ်. ဖဲန့ၣ်န့ၣ် စပွဲဒိဖိအဝဲန့ၣ် အတၢ်နံၤဘၣ်အီၤန့ၣ်လီၤ. အဝဲအသးဒိၣ်ဝဲဒၣ်န့ၣ်လီၤ. မ့ၢ်အဂ့ၢ်ဒ်လဲၣ်, အဝဲပာ်လီၤအသးလၢ အဝဲမ့ၢ်ဘၣ်မၤစၢၤတၢ်လၢကဘီပူၤအဝဲန့ၣ်န့ၣ် ကမၤစၢၤဝဲ, မ့ၢ်လၢအဝဲအစ့တအိၣ်ဘၣ်အဃိန့ၣ်လီၤ. ဒီးဖဲန့ၣ်န့ၣ် စပွဲဒိဖိအံၤတဲအီၤ လၢနပှ့ၤလက်မအပူၤန့ၣ် တၢ်အီၣ်အပှ့ၤပာ်လံန့ၣ်လီၤ. ဖဲန့ၣ်န့ၣ် ပှၤသးစၢ်ဖိအံၤန့ၣ် အဝဲအသးဘၣ်ဒိဒိၣ်မး, ခီဖျိလၢအဝဲဘၣ်ကိးဝံၤကိးစ့ၤ ဘူးတုၤဒၣ်လဲာ်လၢအဝဲကသံဘၣ်အသးန့ၣ်လီၤ. တၢ်ဝဲအံၤန့ၣ် ဒုးသ့ၣ်နီၣ်ထီၣ်က့ၤပှၤ လၢပဝဲလၢအမ့ၢ်ခရံာ်ဖိသ့ၣ်တဖၣ်န့ၣ်လီၤ. ကစၢ်ယွၤဟ့ၣ်သါပှၤလၢအကလုၢ်ကထါ တၢ်မ့ၢ်တၢ်တီန့ၣ်လီၤ. ပမ့ၢ်တအိးထီၣ်ဖးအီၤ, ဒီးပတသ့ၣ်ညါတၢ်လၢအိၣ်လၢအပူၤသ့ၣ်တဖၣ်ဘၣ်န့ၣ်လီၤ. ဒီးပကလီၤဂာ်ဒီးသးစၢ်တဂၤအံၤလၢ ဘၣ်လဲၤခီဖျိဘၣ်ကွၢ်ဆၢၣ်မဲာ်ဘၣ်တၢ်ကီတၢ်ခဲလၢအတၢ်အိၣ်မူအပူၤန့ၣ်လီၤ. ပမ့ၢ်အိးထီၣ်ဖးအီၤဒီး အဝဲအံၤန့ၣ် ကကဲထီၣ်က့ၤတၢ်ဆိၣ်ဂ့ၤလၢပဂီၢ် ဒ်မ့ၢ်ယၤမိၣ်တိၣ်အတၢ်အိၣ်မူဒိးန့ၢ်ဘၣ်က့ၤဝဲဒၣ် တၢ်ဆိၣ်ဂ့ၤအသိးန့ၣ်လီၤ. George Washington အဝဲတဲဝဲဒၣ်ဒ်အံၤလီၤ. မ့တမ့ၢ်ဘၣ်လၢလံာ်စီဆှံဘၣ်န့ၣ် ပကပၢဟီၣ်ခိၣ်အံၤလၢတၢ်တီတၢ်လိၤအပူၤန့ၣ် တသ့ဘၣ်န့ၣ်လီၤ. အဃိသတးဒီး ဒ်ကစၢ်အကလုၢ်ကထါပာ်ဖျါဝဲဒၣ်အသိး, နကလုၢ်ကထါန့ၣ် မ့ၢ်မ့ၣ်အူဒၢတဖျၢၣ်လၢယခီၣ်အဂီၢ်, ဒီးတၢ်ကပီၤတဖျၢၣ်လၢယကျဲအဂီၢ်အသိးန့ၣ်, မ်ကစၢ်အကလုၢ်ကထါ တၢ်မ့ၢ်တၢ်တီအလံာ်စီဆှံ အဝဲအံၤန့ၣ် ကဒုးနဲၣ်ပှၤလၢပသးသမူပတၢ်လဲၤခါဆူမဲာ်ညါ, ဒီးလဲၤခီဖျိသကိး တၢ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ်တက့ၢ်. ဒီးသၢဘီတဘီဒီးကတၢၢ်တဘီလီၤ. ပကလဲၤတၢ်လၢယွၤအဂံၢ်အဘါ ဒီးလဲၤခီဖျိ သးသမူအတၢ်လဲၤခါဆူမဲာ်ညါန့ၣ်လီၤ. လံာ်ထါစံးထီၣ်ပတြၢၤ အယုၢ် 71 အဆၢဖိ 16, ယကလဲၤတၢ်လၢကစၢ်ယွၤအဂံၢ်အဘါန့ၣ်လီၤ. တၢ်စံးဝဲတဘျီန့ၣ် ပှၤသးစၢ်ဖိအိၣ်ဝဲဒၣ်ခံဂၤ, အဝဲသ့ၣ်တဖၣ်ကလဲၤထီၣ်ဝဲဒၣ်ထံလီၢ်တကၤအကစၢၢ်န့ၣ်လီၤ. ကလဲၤထီၣ်ဝဲဒၣ်ယံာ်ကဲတၢ်, ဒီးပထံၣ်ဘၣ်လၢအဝဲသ့ၣ်ခံဂၤန့ၣ် ဒ်အမ့ၢ်ပှၤသးစၢ်ဖိသ့ၣ်တဖၣ်အသိးန့ၣ်, အိၣ်ဒီးတၢ်ဂံၢ်တၢ်ဘါ, အိၣ်ဒီးတၢ်ကူၣ်ဘၣ်ကူၣ်သ့, အိၣ်ဒီးတၢ်ပီးတၢ်လီသ့ၣ်တဖၣ်လၢလၢပှဲၤပှဲၤ, လၢအဝဲသ့ၣ်တဖၣ်ကထီၣ်ဝဲဒၣ် ယံာ်ကဲတၢ်အဝဲအံၤန့ၣ်လီၤ. ဒီးတုၤလၢအဝဲသ့ၣ်တဖၣ်လဲၤတုၤဝဲဒၣ်လၢ ယံာ်ကဲတၢ်အခီၣ်ထံးန့ၣ်, အဝဲသ့ၣ်တဖၣ်နုာ်လီၤအီၣ်သကိးတၢ်အီၣ်န့ၣ်လီၤ. ဖဲန့ၣ်အဆၢကတီၢ် ပှၤလၢကွၢ်ထွဲတၢ်အီၣ် စပွဲထိမုၣ်ဖိသ့ၣ်တဂၤ ဟဲလၢအအိၣ်, ဒီးတဲဝဲ သုဝဲသ့ၣ်ခံဂၤအံၤ သုကထီၣ်လၢ ယံာ်ကဲအကစၢၢ်အဝဲအံၤဧါ. အဝဲသ့ၣ်တဲမ့ၢ်, ဒီးဖဲန့ၣ်န့ၣ် သးစၢ်မုၣ်တဲအီၤ, သုဃုလံ ပှၤလၢကလဲၤစၢၤသု guide လၢတၢ်လဲၤတဘျီညါအံၤလံဧါ. အဝဲသ့ၣ်ခံဂၤတဲဝဲဒ်အံၤလီၤ. ပဝဲသ့ၣ်ခံဂၤ ပအိၣ်ဒီးတၢ်ပီးတၢ်လီလၢလၢပှဲၤပှဲၤ လၢပကလဲၤထီၣ်တၢ်တဘျီညါအံၤန့ၣ်လီၤ. ဖဲန့ၣ်န့ၣ် ပိာ်မုၣ်သးစၢ်တဲအီၤဒ်အံၤ, တသ့ဘၣ်. သုမ့ၢ်အိၣ်ဒီး သုတၢ်ကူၣ်ဘၣ်ကူၣ်သ့ တၢ်ပီးတၢ်လီလၢလၢပှဲၤပှဲၤဘၣ်ဆၣ်က့ဒီး, ပှၤလၢ အဆၢသု အနဲၣ်သုကျဲမ့ၢ်တအိၣ်ဘၣ်န့ၣ် သုတၢ်လဲၤကမ့ၢ်တၢ်ကီတၢ်ခဲ ဒီးတၢ်ကလီကလီလၢသုဂီၢ်န့ၣ်လီၤ. တၢ်ဝဲအံၤဒုးသ့ၣ်နီၣ်ထီၣ်က့ၤပှၤလၢပတၢ်အိၣ်မူအပူၤလီၤ. ဒ်ပမ့ၢ်ပှၤဟီၣ်ခိၣ်ဖိအသိးန့ၣ် တဘျီဘျီပနာ်လီၤပဂံၢ်ပဘါ, ပနာ်လီၤပတၢ်ကူၣ်ဘၣ်ကူၣ်သ့, ပနာ်လီၤပတၢ်သ့တၢ်ဘၣ်, ပနာ်လီၤပတၢ်ပီးတၢ်လီ လၢပဆိးကါအီၤသ့ၣ်တဖၣ်န့ၣ်လီၤ. ဘၣ်ဆၣ်ပဘၣ်သ့ၣ်ညါ ပှၤလၢအဟံးပစုနဲၣ်ပကျဲ မ့ၢ်တအိၣ်ဘၣ်လၢပတၢ်အိၣ်မူအပူၤအံၤန့ၣ် ပတၢ်အိၣ်မူအဝဲအံၤန့ၣ် ကဘၣ်ကွၢ်ဆၢၣ်မဲာ်ဒီးတၢ်ကီ, ဒီးဒ်ပတၢ်တိာ်တၢ်မုၢ်လၢ်အသိးန့ၣ် တမ့ၢ်လၢကလၢထီၣ်ပှဲၤထီၣ်ဘၣ်. အဃိသတးဒီး ဒ်ပမ့ၢ်ကစၢ်အဖိမုၣ်ဖိခွါသ့ၣ်တဖၣ်အသိးန့ၣ် ပှၤလၢကဟံးစုနဲၣ်ပကျဲဒီးဆှၢပှၤ တုၤလၢပတၢ်မုၢ်လၢ်လၢပှဲၤဝဲန့ၣ် မ့ၢ်ဒၣ်ကစၢ်ယွၤတဂၤန့ၣ်လီၤ. အဃိသတးဒီးပကလဲၤတၢ်ဒီးကစၢ်ယွၤ, ပကလဲၤတၢ်လၢကစၢ်ယွၤအဂံၢ်အဘါ, ဒီးပကလဲၤခီဖျိသကိး မုၢ်နံၤမုၢ်သီလၢပလဲၤခီဖျိအီၤ, ပဘၣ်လဲၤခီဖျိအီၤသ့ၣ်တဖၣ်အံၤန့ၣ် မ့ၢ်တၢ်လၢအကါဒိၣ်ဝဲဒၣ်န့ၣ်လီၤ. ဖဲ 1600 န့ၣ် လၢကီၢ်အဲကလံးန့ၣ် တၢ်မူထီၣ်ဂဲၤထီၣ်မၤအသးလၢပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အကျါန့ၣ်လီၤ. ဒီးတၢ်မူထီၣ်ဂဲၤထီၣ်မၤအသးတဘျီညါအံၤန့ၣ် တၢ်ဘူၣ်တၢ်ဘါခိၣ်နၢ်သ့ၣ်တဖၣ်န့ၣ် တူၢ်လိာ်ဝဲတသ့ဘၣ်. ဒီးဖဲ 1620 န့ၣ် ပှၤလၢအတီခိၣ်ရိၣ်မဲသ့ၣ်တဖၣ် ဒီးပှၤပိာ်အခံခဲလၢာ်သ့ၣ်တဖၣ်န့ၣ် ဘၣ်တၢ်ဖီၣ်အဝဲသ့ၣ်တဖၣ်, ဒီးတၢ်တီၣ်ထီၣ်အဝဲသ့ၣ်တဖၣ်လၢမ့ၢ်ပျါဝဲ အကဘီအဖီခိၣ်, ဃုာ်ဒီးတၢ်အီၣ်တၢ်အီ, ဒီးဘၣ်တၢ်နီၣ်ထုးထီၣ်ကွံာ်အဝဲသ့ၣ်တဖၣ်လၢကီၢ်အဲကလံးအပူၤန့ၣ်လီၤ. ဒီးပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အံၤန့ၣ် အဝဲသ့ၣ်တဖၣ် လၢပီၣ်လဲၣ်ပူၤ အဝဲတထံၣ်ကျဲမုၢ်ကျဲဘိဘၣ်, ဒီးအဝဲသ့ၣ်တဖၣ်လီၤထွံကွံာ်ဝဲ, ဒီးဖဲကလံၤအူတၢ်န့ၣ် အဝဲသ့ၣ်တဖၣ်လဲၤဝဲဒၣ်န့ၣ်လီၤ. အဝဲသ့ၣ်တဖၣ်ဆိကမိၣ်ဝဲ လၢအဝဲသ့ၣ်တဖၣ်ကတုၤဝဲဒၣ်လၢကီၢ်မုၢ်ထီၣ် လၢကီၢ်လၤသူကီၢ်န့ၣ်လီၤ. အဝဲသ့ၣ်တဖၣ်မ့ၢ်ဘၣ်လဲၤတၢ်လၢပီၣ်လဲၣ်ပူၤ, ဘၣ်ဆၣ်က့ဒီး အဝဲသ့ၣ်တဖၣ် ဘူၣ်ထီၣ်ဘါထီၣ်ယွၤ, စံးဘျုးစံးဖှိၣ်ဝဲဒၣ်ကစၢ်ယွၤန့ၣ်လီၤ. နံၣ်သီသ့ၣ်တဖၣ်ယံာ်ထီၣ်, ဒီးတၢ်အီၣ်တၢ်အီသ့ၣ်တဖၣ်စှၤလီၤဝဲဒၣ်န့ၣ်လီၤ. တဝီၤန့ၣ် အဝဲသ့ၣ်တဖၣ်ပၢၢ်ထီၣ်, ဒီးအဝဲသ့ၣ်တဖၣ်ထံၣ်ဘၣ်ဝဲဒၣ် ကစၢၢ်ကလိ, ထံၣ်ဘၣ်ဝဲဒၣ်ဟီၣ်ခိၣ်, ဒီးအဝဲသ့ၣ်တဖၣ်အသူၣ်ခုသးခုဒိၣ်မးန့ၣ်လီၤ. ဒီးဖဲအဝဲသ့ၣ်တဖၣ် ကခါလီၤဝဲဆူ ကၢၢ်ခိၣ်န့ၣ် ပှၤလၢဟဲသဂၢၢ်န့ၣ် အဝဲသ့ၣ်တဖၣ်ထံၣ်စိဝဲဒၣ်န့ၣ်လီၤ. ပှၤသ့ၣ်တဖၣ်အံၤန့ၣ် မ့ၢ်ဝဲဒၣ်ပှၤရၢဖိ, ဒီးပှၤလၢအီၣ်ပှၤကညီအညၣ်န့ၣ်လီၤ. ဒီးပှၤကညီသ့ၣ်တဖၣ်အံၤန့ၣ် အညၣ်ဂီၤဝဲ ဒ်တိၢ်ဘီအသိးန့ၣ်လီၤ. အဃိသတးဒီးအဝဲသ့ၣ်တဖၣ် ကိးဝဲဒၣ်လၢ ကီၢ်လၤလၢအညၣ်ဂီၤလၢအမ့ၢ်ဝဲဒၣ် Red India န့ၣ်လီၤ. ဒီးတၢ်ကတိၤအဝဲန့ၣ်န့ၣ် စးထီၣ်ပၢၢ်ထီၣ်ဝဲဒၣ်ဖဲန့ၣ်န့ၣ်လီၤ. ဒီးအဝဲသ့ၣ်တဖၣ် ပထံၣ်ဘၣ်လၢအဝဲသ့ၣ်တဖၣ်အတၢ်မုၢ်လၢ်န့ၣ် လၢာ်ကွံာ်ဝဲလီၤ. အဝဲသ့ၣ်တဖၣ်မ့ၢ်အိၣ်လၢကဘီပူၤဒီး ဖဲန့ၣ်န့ၣ် တၢ်အီၣ်တၢ်အီသ့ၣ်တဖၣ်ကလၢာ်ဝဲ, ဒီးအဝဲသ့ၣ်တဖၣ်ကဘၣ်သံလီၤ. မ့ၢ်ဟဲလီၤဆူတၢ်ဖီလာ်ဒီး အဝဲသ့ၣ်တဖၣ် ပှၤရၢဖိသ့ၣ်တဖၣ်အံၤန့ၣ် ကမၤဟးဂီၤန့ၣ်လီၤ. အဝဲသ့ၣ်တဖၣ်အတၢ်မုၢ်လၢ်လၢာ်က့ၤနံၣ်ဝဲဒၣ်ဆူကဘီပူၤ, ဒီးဖဲန့ၣ်န့ၣ် အဝဲသ့ၣ်တဖၣ် ပာ်ဖှိၣ်ထီၣ်အသး, ဒီးအဝဲသ့ၣ်တဖၣ် ဘူၣ်သကိးဘါသကိးဝဲဒၣ်ကစၢ်ယွၤန့ၣ်လီၤ. ဖဲန့ၣ်န့ၣ် သရၣ်လၢအမ့ၢ်ပှၤမၤတၢ်သးခုကစီၣ် အဝဲဒၣ်ဖးထီၣ်ဝဲဒၣ်လံာ်စီဆှံ လၢထါစံးထီၣ်ပတြၢၤ အယုၢ် 31 ဆၢဖိ 6, ဒီးယသန့ၤယသးလၢယွၤလီၤ. ဒီးအဝဲသ့ၣ်တဖၣ် ဘူၣ်သကိးဘါသကိးဝံၤ ဒီးအဝဲသ့ၣ်တဖၣ် ဖီၣ်လီၤအစုတဂၤတဂၤဒီး အဝဲသ့ၣ်တဖၣ်ဟဲလီၤဝဲဒၣ်ဆူ ကၢၢ်ခိၣ်န့ၣ်လီၤ. ဒီးဖဲန့ၣ်န့ၣ် ပှၤဂဲၤဖိသ့ၣ်တဖၣ်တၢ်ထံၣ်အဝဲသ့ၣ်တဖၣ်, ဒီးကမၢကမၣ်ဝဲဒၣ်န့ၣ်လီၤ. ဒီးပှၤဂဲၤဖိသ့ၣ်တဖၣ်အံၤန့ၣ် အဘီသ့ၣ်တဖၣ်, အချံသ့ၣ်တဖၣ်, လၢအဝဲသ့ၣ်တဖၣ်ပညိၣ်ဝဲဒၣ်ဆူအဝဲသ့ၣ်တဖၣ်အအိၣ်အံၤန့ၣ်, တဆီဘၣ်တဆီန့ၣ် အဝဲသ့ၣ်တဖၣ်ပာ်လီၤကွံာ်ဝဲ, ဒီးလၢခံန့ၣ် အဝဲသ့ၣ်တဖၣ်ထံၣ်လီၤအသး, ဒီးဖဲန့ၣ်န့ၣ် အဝဲသ့ၣ်တဖၣ်န့ၣ် တၢ်အီၣ်တၢ်အီလၢအပာ်ဒီးအဝဲသ့ၣ်တဖၣ်န့ၣ် ဟ့ၣ်နီၤလီၤသကိးအသး အီၣ်အီသကိးဝဲဒၣ်န့ၣ်လီၤ. ဒီးအဝဲသ့ၣ်တဖၣ်ပာ်တ့ၢ်ဝဲဒၣ်တၢ်အီၣ်တနီၤ, ဒီးအဝဲသ့ၣ်တဖၣ်သူၣ်လီၤဖျးလီၤဝဲဒၣ်န့ၣ်လီၤ. ဖဲ 1621 လါနိၣ်ဝ့ဘၢၣ် 24 သီန့ၣ် အဝဲသ့ၣ်တဖၣ်ကူးက့ၤဝဲဒၣ် တၢ်မုၢ်တၢ်ဘိသ့ၣ်တဖၣ်အံၤ, ဒီးအဝဲသ့ၣ်တဖၣ်မၤဝဲဒၣ်တၢ်စံးဘျုးစံးဖှိၣ်န့ၣ်လီၤ. ခီဖျိလၢတၢ်အိၣ်သး တၢ်ဆၢကတီၢ် ဒီးတၢ်လီၢ်တၢ်ကျဲတဘၣ်လီၢ်ဘၣ်စးအဃိသတးဒီး ပှၤတနီၤန့ၣ် ဘၣ်သံကွံာ်ဝဲဒၣ်စ့ၢ်ကီးန့ၣ်လီၤ. ဖဲ 1776 လါယူၤလံ 4 သီန့ၣ် ကီၢ်အမဲရကၤမၤန့ၢ်ဝဲဒၣ်တၢ်သဘျ့န့ၣ်လီၤ. ဒီးတုၤလၢအဝဲသ့ၣ်တဖၣ်မၤန့ၢ်ဝဲတၢ်သဘျ့အဆၢကတီၢ်န့ၣ် အဝဲသ့ၣ်တဖၣ်အိၣ်ဒီးခိၣ်နၢ် ဒီးအဝဲသ့ၣ်တဖၣ်အိၣ်ဒီးတၢ်ဆိကမိၣ်ဆိကမး ပဲာ်ထံနီၤဖး, ဒီးအဝဲသ့ၣ်တဖၣ်ဂံၢ်ထီၣ်ဝဲဒၣ်ကစၢ်ယွၤအဘျုးအဖှိၣ်ဒီး လၢအဝဲသ့ၣ်တဖၣ်အ dollar အလိၤန့ၣ် ကွဲးလီၤက့ၤဝဲဒၣ် တၢ်ကတိၤဖိလၢအမ့ၢ်ဝဲဒၣ် In God We Trust လၢအမ့ၢ်ဝဲဒၣ်ထါစံးထီၣ်ပတြၢၤအယုၢ် 31 အဆၢဖိ 6 အဝဲအံၤစ့ၢ်ကီးန့ၣ်လီၤ. ပထံၣ်ဘၣ်လၢပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အံၤန့ၣ် အဝဲသ့ၣ်တဖၣ် အတၢ်အိၣ်မူ ကဘၣ်လဲၤခီဖျိခါဆူမဲာ်ညါန့ၣ် အဝဲသ့ၣ်တဖၣ်တၢ်ကီတၢ်ခဲအိၣ်ဒီးအဝဲသ့ၣ်တဖၣ်ဒိၣ်မးန့ၣ်လီၤ. ဒ်အဝဲသ့ၣ်တဖၣ်တိာ်ပာ်ဝဲ ဆိကမိၣ်ဝဲလၢကလဲၤတုၤဝဲဒၣ်လၢကီၢ်မုၢ်ထီၣ်ဘၣ်ဆၣ်က့ဒီး အဝဲသ့ၣ်တဖၣ် အဂၤတတီၤ အတၢ်တိာ်တၢ်မုၢ်လၢ် မ့ၢ်တလၢပှဲၤဘၣ်ဆၣ်က့ဒီး ကစၢ်ယွၤကတဲာ်ကတီၤန့ၢ်အဝဲသ့ၣ်တဖၣ်တၢ်ဆိၣ်ဂ့ၤ, ဒီးမုၢ်မဆါတနံၤညါအံၤန့ၣ် ပထံၣ်ဘၣ်လၢကီၢ်အမဲရကၤ ဒိၣ်ထီၣ်ထီထီၣ်, ဒီးကီၢ်အမဲရကၤကဲထီၣ်ဝဲဒၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤစ့ၢ်ကီးန့ၣ်လီၤ. ပသးသမူ ပတၢ်လဲၤကျဲအပူၤ အါစုအါဘျီ ပတၢ်တိာ်တၢ်မုၢ်လၢ်သ့ၣ်တဖၣ် ကဒံမုၢ်ကဒါချၢဝဲဒၣ် ကအိၣ်ဝဲဒၣ်န့ၣ်လီၤ. ဘၣ်ဆၣ်က့ဒီး ပကဘၣ်သန့ၤပသးလၢကစၢ်ယွၤ, ပကဘၣ်လဲၤတၢ်လၢကစၢ်ယွၤအဂံၢ်အဘါန့ၣ်လီၤ. ပမ့ၢ်လဲၤတၢ်လၢကစၢ်ယွၤ ဒီးယွၤအဂံၢ်အဘါန့ၣ် ပတၢ်အိၣ်မူ ပတၢ်တိာ်တၢ်မုၢ်လၢ်သ့ၣ်တဖၣ် ကလၢထီၣ်ပှဲၤထီၣ် ပသမၢအလီၢ်တအိၣ်ဘၣ်န့ၣ်လီၤ. ဖဲလံာ်ဖံလံးပံး အဆၢဒိၣ် 4 အဆၢဖိ 13 န့ၣ်, ယမၤတၢ်ခဲလၢာ်သ့လၢပှၤလၢအဒုးဆူၣ်ထီၣ်ယဂံၢ်ယဘါတဂၤအပူၤလီၤ. တၢ်ကတိၤလၢခံန့ၣ် အဲၣ်ဒိးတဲဒၣ်ဒ်အံၤလီၤ. စီၤမိၤၡ့အနီၢ်ကစၢ်ဒၣ်ဝဲ ဟ့ၣ်ဂံၢ်ဟ့ၣ်ဘါဝဲဒၣ် စီၤယိၤၡူ လၢအကလဲၤနုာ်ဆူကီၢ်တၢ်စံးပာ်တဘျီညါအံၤန့ၣ်လီၤ. ကစၢ်ယွၤကလဲၤတၢ်လၢနမဲာ်ညါလီၤ. ကစၢ်ယွၤကအိၣ်ဒီးနၤလီၤ. တညိကွံာ်နၤဘၣ်, တလဲၤသဒၣ်နၤဘၣ်, ပျံၤတၢ်တဂ့ၤ, ဘၣ်ယိၣ်တၢ်တဂ့ၤ. ပဟ့ၣ်ဂံၢ်ဟ့ၣ်ဘါလိာ်သကိးပသး လၢဆၢကတီၢ်နၣ်ရံၣ်ခဲအံၤလီၤ. သးသမူအတၢ်လဲၤခါဆူမဲာ်ညါ တမ့ၢ်ထဲတနံၤ တလါ တနံၣ်အိၣ်ဘၣ်. ကဘၣ်တုၤလၢတၢ်လၢတၢ်ပှဲၤတစုန့ၣ်လီၤ. ပကလဲၤသကိးတၢ်ဒီးကစၢ်ယွၤ, ဒီးပကဘၣ်သ့ၣ်ညါလၢကစၢ်ယွၤအိၣ်ဒီးပှၤ, ဒီးကစၢ်ယွၤန့ၣ် တညိကွံာ်ပှၤဘၣ်, ကစၢ်ယွၤန့ၣ်တလဲၤသဒၣ်ပှၤဘၣ်. အလီၢ်အိၣ်လၢပသုတဘၣ်ယိၣ်တၢ်တဂ့ၤ, ပသုတပျံၤတၢ်တဂ့ၤ. ပကပာ်တ့ၢ်သကိးတၢ်ဝံဃၢ လၢအကတြီတၢ်ဆိၣ်ဂ့ၤအကျဲ လၢကထုးဖးပှၤဒီးကစၢ်ယွၤသ့ၣ်တဖၣ်, ဒီးပကမ့ၢ်ပှၤသ့ၣ်တဖၣ်လၢပျဲကစၢ်ယွၤအကလုၢ်ကထါနဲၣ်ပကျဲ, ဒီးလဲၤတၢ်ဒီးကစၢ်ယွၤလၢသးသမူအတၢ်လဲၤခါဆူမဲာ်ညါန့ၣ် မ့ၢ်တၢ်လၢအကါဒိၣ်ဝဲဒၣ်န့ၣ်လီၤ. မ်ယွၤဆိၣ်ဂ့ၤက့ၤအကလုၢ်ကထါ, ဒီးဆိၣ်ဂ့ၤက့ၤ